ဂီၤနံၤဟါနၤလၢအဂ့ၤ ပှၤဖိခဲလၢာ်, ဒုးသ့ၣ်ညါသုတၢ်ကစီၣ်ခံမံၤ, တၢ်ကစီၣ်တၢတမံၤန့ၣ်နီၤ, လၢ သုးက့ဃု ကဲးဒိၣ်ကီၢ်ဆၣ်နီၤ, သုးက့ဃုကဲးဒိၣ်ကီၢ်ဆၣ်န့ၣ်နီၤ, ကညီတၢ်ထူၣ်ဖျဲးသုးမုၢ်ဒိၣ်နီၤ, ကီၢ်သူလ့ၤသုးမုၢ်ဒိၣ် ပာ်ဖှိၣ် လဲၤထီၣ်ဝဲဒၣ် အဝဲသုးမီၤစိရိၤအပၢၤကီၢ် အတၢ်လီၢ်တတီၤ လၢကဲးဒိၣ်ကီၢ်ဆၣ်ဖဲန့ၣ်နီၤ, ထီၣ်ဝဲဒၣ်လၢ 10 မံးနံးအတီၢ်ပူၤဒီး မၤန့ၢ်ဝဲခဲလၢာ်ခဲဆ့န့ၣ်လီၤ. ဒီးမၤန့ၢ်ဝဲဒၣ်စုကဝဲၤတနီၤန့ၣ်လီၤ. ဒီးစုကဝဲၤတနီၤ ဒီးကျိချံကျိသၣ်တနီၤစ့ၢ်ကီးန့ၣ်လီၤ. အဝဲမ့ၢ်ဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ် အဝဲသုးပာ်ဖှိၣ်သ့ၣ်တဖၣ် လဲၤထီၣ်မၤန့ၢ်ဝဲဒၣ် သုးမီၤစိရိၤအပၢၤကီၢ်တၢ်လီၢ် ဒီးမၤန့ၢ်ဝဲဒၣ်ကျိဖဲ 29 သီအနံၤန့ၣ်လီၤ. အဝဲမ့ၢ်ဒၣ် တၢ်ကစီၣ်ခီၣ်ထံးတခါ လၢတနံၤညါအတီၢ်ပူၤန့ၣ်လီၤ. ဒီးတၢ်ကစီၣ်ခံခါတခါန့ၣ်နီၤ, ဖဲ 28 သီနံၤနီၤ, 28 သီနံၤ အဝဲ ကညီတၢ်ထူၣ်ဖျဲးသုးမုၢ်ဒိၣ် ခီပညီ ကညီသုးမုၢ်ဒိၣ်ပာ်ဖှိၣ်လၢ မြဝတီတကပၤန့ၣ် အဝဲ အ့ရှၢၣ်ကျဲမုၢ်ဖးဒိၣ်ဖဲန့ၣ်န့ၣ် အဝဲ သုးမီၤစိရိၤ ဟးခိးထၢအီၤတၢ်ခိတၢ်သွဲန့ၣ် အိၣ်ဝဲဒၣ် ခီပညီဃိးဂၤ ခွဲးလီၤသးခံဖု, ခွဲးလီၤသးခံဖုလီၤန့ၣ် အဝဲ ကညီသုးမုၢ်ဒိၣ်လဲၤ နုာ်လီၤခးအီၤတၢ်လီၢ်တတီၤ, ဒီး ခီပညီခံဖုန့ၣ်တဖုန့ၣ်လွံၢ်ဂၤမ့ၢ်နီၤ, ဒီးလဲၤနုာ်ခးဝဲတၢ်လီၢ်တတီၤန့ၣ် ခးဝဲသံသၢဂၤဒီးဘၣ်ဒိတဂၤ, ဒီး ကညီသုးမုၢ်ဒိၣ်မၤန့ၢ်ဝဲဒၣ် အဝဲသုးမီၤစိရိၤ အတၢ်စုကဝဲၤ ခီပညီကျိလွံၢ်ခိၣ်နီၤ, MA2 သၢခိၣ်ဒီး MA4 တခိၣ်မ့ၢ်နီၤ, အဝဲမ့ၢ်တၢ်ကစီၣ်တနံၤညါလၢ ကညီတၢ်ထူၣ်ဖျဲးသုးမုၢ်ဒိၣ်မၤန့ၢ်ဝဲဒၣ်သုးမီၤစိရိၤန့ၣ်လီၤ. မၤန့ၢ်ဝဲဒၣ်သုးမီၤစိရိၤတၢ်စုကဝဲၤလၢ အဝဲတၢတီၤန့ၣ် အဝဲ ပၢၤကီၢ်တၢ်လီၢ်, ခံတီၤတီၤန့ၣ်နီၤ ဖဲ အ့ရှၢၣ်ကျဲမုၢ်ဖးဒိၣ်မၤန့ၢ်ဝဲဒၣ်တၢ်စုကဝဲၤလွံၢ်ခိၣ်,